ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်တကဲးဖိ ခံကဲးဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် ကမ့ၢ်ဝဲဒၣ် အဝဲပတဲလဲၣ်န့ၣ် တၢ်ကစီၣ်တၢတၢတခါန့ၣ် ကမ့ၢ်ဝဲဒၣ် သုးက့လွံၢ်အပှၤ ခးသံဝဲဒၣ်ပယီၤခွံဂၤ ဒီးမၤန့ၢ်ဝဲဒၣ်ကျိနွံခိၣ်န့ၣ်လီၤ. သုးက့လွံၢ်အပှၤ ခးသံဝဲပယီၤခွံဂၤ ဒီးမၤန့ၢ်ဝဲကျိနွံခိၣ်န့ၣ်လီၤ. တၢတၢတခါ ဒီးဆူညါတခါန့ၣ် အဝဲ ပကတဲလဲၣ်န့ၣ် သုးက့ဃုတၢ်အိၣ်သး update ထီၣ်တကဲးဖိမ့ၢ်နီၤ တခါ ဒီးဆူညါတခါန့ၣ် အဝဲသုးခိၣ်ကွၢ်မီၢ်အတၢ်ကတိၤ ဒီးသုးခိၣ် ကၠွဲစ့အတၢ်ကတိၤလၢယအဲၣ်ဒိးဃုထၢန့ၢ်အီၤတနီၤ လၢပကြၢးသ့ၣ်ညါ ဒီးပကြၢးပာ်သူၣ်ပာ်သးန့ၣ်လီၤ. ဒီးဆူညါတခါ အဝဲ ပကတဲလၢ ကီၢ်လ့ ပယီၤသုးကျိၤဒီဘူးန့ၣ် အဝဲ AA ဒီး PDF သ့ၣ်တဖၣ် မၤဟးဂီၤကွံာ်ဝဲခဲလၢာ်လီၤ. ဒီးဆူညါတခါန့ၣ် ဘၣ်မနုၤအဃိလၢမရၤ PDF သ့ၣ်တဖၣ်န့ၣ် မရၤအသုးသ့ၣ်တဖၣ်န့ၣ် ဘၣ်မနုၤအဃိလၢ သုးခိၣ်ထိမၠါန့ၣ် လဲၤထံၣ်လိာ်အီၤလဲၣ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် သိသးဝဲတၢ်ဂ့ၢ်တၢ်ကျိၤန့ၣ်အိၣ်ဝဲဒၣ်ကလုာ်ကလုာ်န့ၣ်လီၤ. ဒီးတၢ်လၢအရ့ဒိၣ်ဟီန့ၣ် ယအဲၣ်ဒိးတဲလၢ ခီပညီန့ၣ် ပှၤကညီ ဒီကလုာ်အမုၢ်နံၤမး ကိးလၢ Karen National Day န့ၣ်အိၣ်ဝဲဒၣ် ပကတဲလဲၣ်န့ၣ် ပှဲၤထီၣ်ဝဲဒၣ်78နံၣ်တနံၣ်လံ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲထွဲက့ၤ အခံန့ၣ်လီၤ. အဝဲန့ၣ်တၢ်တခါ တၢ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ် ကပာ်ဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲဝဲဒၣ်လၢ ယကတဲဆိက့ၤလၢအဝဲန့ၣ်န့ၣ် ကညီဒီကလုာ်အမုၢ်နံၤအတၢ်ဂ့ၢ်တၢ်ကျိၤန့ၣ်လီၤ. ကညီဒီကလုာ်အမုၢ်နံၤန့ၣ် စးထီၣ်လၢ ယလဲၤကွၢ်က့ၤလၢအဝဲန့ၣ် ဖုသမ့ၣ်ထိတဲက့ၤဝဲအဂ့ၢ်အကျိၤဒီး ယဖးလၢလံာ်ပူၤလဲၢ်ပူၤ ဒီးယကက့ၤထိၣ်သတြီၤက့ၤအီၤ ဒီးကညီဖိတၢ်အိၣ်သးခဲအံၤ တၢ်မိၣ်န့ၢ်သးလီလီၤပလိာ်ထဲလဲၣ် တလီၤပလိာ်ထဲလဲၣ် အတၢ်ဖိမံၤဖိဘဲ အိၣ်ထဲလဲၣ်တအိၣ်ထဲလဲၣ်မ့ၢ်နီၤ အဝဲဒၣ်တၢ်လၢပအဲၣ်ဒိးတဲအီၤန့ၣ်လီၤ. တၢ်ကစီၣ်လၢအဝဲန့ၣ်န့ၣ် တၢ်လၢယပာ်သူၣ်ပာ်သးခီန့ၣ်ဒ်လဲၣ်န့ၣ် ပယီၤ အဝဲန့ၣ်န့ၣ် ဖဲလၢကီၢ်ပယီၤစးထီၣ်ဂုာ်လိာ်ဂဲၤလိာ်လၢတၢ်သဘျ့အဆၢကတီၢ်န့ၣ် ကညီဖိစ့ၢ်ကီးန့ၣ် တမ့ၢ်ပှၤလၢအအိၣ်မံခ့မံတပ့ၤဘၣ်. ဒီးပကွၢ်က့ၤလၢပ့ၤလိၤန့ၣ် ပှၤကညီဖိတပာ်ဘၣ်. ပှၤကညီဖိတပာ်ဘၣ်ဒီး ဖဲန့ၣ်န့ၣ် အူနိ ဒီးအီၣ်ဆၣ် လဲၤဝဲဒၣ်လၢလိဒိၣ်န့ၣ်လီၤ. ဝ့ၢ်လိဒိၣ်န့ၣ်လီၤ. အူနိဒီးအီၣ်ဆၣ်လဲၤဝဲဒၣ်လၢဝ့ၢ်လိဒိၣ်ဒီး အဝဲန့ၣ်ဃ့ဝဲဒၣ်လၢတၢ်ကန့ၢ်ထံန့ၢ်ကီၢ်အဂီၢ်န့ၣ်လီၤ. ဒီးဖဲန့ၣ်အခါဒီး အဝဲ သုးခိၣ် ပကတဲလဲၣ်န့ၣ် ပကတဲလၢ ကီၢ်ခိၣ်ဘီကၠံလဲၤထံၣ်လိာ်ဝဲဒၣ်ဒီး ပကတဲလၢ မတၤလဲၣ် ပကတဲလၢ လဲၤထံၣ်လိာ်ဝဲဒၣ်ဒီး အဝဲန့ၣ်န့ၣ် အူနိ ဒီးအူနိတဲအီၤလၢသးအံၤသုကီၢ်တသ့ဘၣ် ဒီးထံၣ်လိာ်စ့ၢ်ကီးဒီး အီၣ်ဆၣ်ဒီးသးလီဒၣ်လၢကီၢ်န့ၣ်ကန့ၢ်ချ့ချ့ အဃိသတးဒီးအဝဲကစၢ်န့ၣ်အိၣ်ဝဲဒၣ်ဒ်သိးသခ့ၣ်နိ အဝဲအိၣ်ဝဲဒၣ်ဒ်သိးကလိၣ်အူစီ ဒီးပကတဲလၢ သခ့ၣ်ဘါသ့တ့ၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးလၢတၢ်ထံၣ်တၢ်ဆိကမိၣ်အပူၤဃီန့ၣ် တနီၤနီၤန့ၣ်တထံၣ်လိာ်အသး တၢ်ဆိကမိၣ်န့ၣ် တလီၤဂာ်လိာ်အသးဘၣ်. မ့မ့ၢ်လၢအဝဲန့ၣ်န့ၣ် ကလိၣ်အူစီဃီန့ၣ် အဲၣ်ဒိးမၤသကိးဒံးတၢ်ဒီးပှၤ British ဖိ လၢအန့ၣ်မ့ၢ်ဝဲဒၣ် ပကတဲလၢ ဒ်သိး British အ company ခီပညီလၢသုးဂ့ၢ်ဝီန့ၣ် ကတဘျ့ ဒီးလၢဟီၣ်ခိၣ်န့ၣ်ကတဘျ့ဘၣ်ဆၣ်န့ၣ် မုၢ်ကျိၤဝဲၤကွာ်န့ၣ် ကပာ်တ့ၢ်ဒံးဝဲ နာ်က့န့ၣ် မ့မ့ၢ်လၢအီၣ်ဆၣ်ဃီန့ၣ် အတၢ်ဆိကမိၣ်ဝဲဒၣ်လၢ မ့ၢ်တုၤလၢတဘျ့ဝဲန့ၣ် ကဘၣ်တဘျ့ခဲလၢာ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢကလိၣ်အူစီန့ၣ် အဝဲတၢ်ဂ့ၢ်တၢ်ကျိၤန့ၣ် ခီပညီန့ၣ် ဆိကမိၣ်ဝဲဒၣ်လၢ ခီပညီမ့ၢ်ဘၣ်ဟ့ၣ်က့ၤဝဲဒၣ်အသိး အဝဲန့ၣ် Steel Brother Company မ့ၢ်ဂ့ၤ, Baos Company မ့ၢ်ဂ့ၤ, ဒီး MacGregor Company မ့ၢ်ဂ့ၤ, အသ့ၣ်တဖၣ်ယီၢ်က့ၤဝဲဒၣ်စ့တအိၣ်ဒံးဘၣ်. အဃိသတးဒီးအဝဲသ့ၣ်တဖၣ်န့ၣ် အတၢ်ထံၣ်တၢ်ဆိကမိၣ်ဒီး လီၤမ့ၢ်လီၤဖး အဃိသတးဒီး ပကတဲလၢ ပယီၤန့ၣ် အဝဲ တၢ်ဆိကမိၣ်တဒ်သိးဘၣ်အဃိသတးဒီး ဖဲတၢ်အိၣ်ဖှိၣ်အဆၢကတီၢ်န့ၣ် ကလိၣ်အူစီန့ၣ် အဝဲခးသံကွံာ်ဝဲဒၣ် သုးခိၣ်အီၣ်ဆၣ်န့ၣ်လီၤ. ဒီးဖဲန့ၣ်အခါန့ၣ် အိၣ်တ့ၢ်ဝဲဒၣ်လၢအူနူဒီးအဝဲန့ၣ်န့ၣ် ကီၢ်ခိၣ်စီၤဘးအူကၠံဂဲၤလိာ်ဝဲဒၣ်န့ၣ်လီၤ. ဒီးပကွၢ်က့ၤလၢ တၢ်ဂုာ်လိာ်ဂဲၤလိာ်အပူၤခဲလၢာ်န့ၣ် ပကတဲလၢ Karen National Day န့ၣ် အဝဲအိၣ်ထီၣ်ကျဲဒ်လဲၣ်န့ၣ် ဖဲန့ၣ်အခါန့ၣ်န့ၣ် ပကွၢ်လၢ KCO, KCO ခီဒုးမ့ၢ်ဝဲဒၣ်ပှၤလၢအအိၣ်ထီၣ်လၢ ဖုၣ်ခီၣ် ပကတဲတၢ်ပၢဖီလာ်ဒ်သိးလၢ တၢ်ဘၣ်ကီဘၣ်ခဲသ့ၣ်တဖၣ်သုတအိၣ်ထီၣ် KYO ဒီးပကတဲ ပကတဲလဲၣ်န့ၣ် DKNA ဒီးအဝဲန့ၣ်န့ၣ် KNA သ့ၣ်တဖၣ်အိၣ်ထီၣ်ဝဲဒၣ်, ဒီးပတုၤလၢအဝဲန့ၣ် 1947 န့ၣ် အဝဲဘၣ်တၢ် ပကတဲလဲၣ်န့ၣ် တၢ်ပာ်ဖှိၣ်က့ၤအီၤတပူၤဃီ, ဒီးလၢတၢ်ဃ့ထံဃ့ကီၢ်န့ၣ်လီၤ. ဒီးပကွၢ်လၢတၢ်ဃ့ထံဃ့ကီၢ်န့ၣ် အဝဲလဲၤတဲကဒီးဝဲအိၣ်နိဒီးအိၣ်နိတၢ်လၢ နထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ထွဲဘၣ်ဃးထဲလဲၣ်, နထံဖိကီၢ်ဖိသ့ၣ်တဖၣ်န့ၣ် ဘၣ်သူၣ်ဘၣ်သးထဲလဲၣ်မ့ၢ်နီၤ. ဘၣ်ဆၣ်ဒီးဒုးဟဲက့ၤဒီးမၤဝဲန့ၣ်, ဘၣ်ဆၣ်ဒီးပှၤလၢတပာ်ဃုာ်ပာ်ဂီၢ်လၢတလါဃီဒီး ပကတဲလၢကမ့ၢ်ဝဲဒၣ်ဒ်သိး KYO, KYO တဖုအီၤဒီး ဘၣ်ဃးလၢတၢ်ဃ့ထံဃ့ကီၢ်လၢကခွဲးထွဲအီၤန့ၣ် အဝဲတအဲၣ်ဝဲဘၣ်. ဒီးဖဲန့ၣ်အဆၢကတီၢ်ဒီး အဝဲန့ၣ်န့ၣ် ပထံၣ်ဘၣ်လၢပှၤဆန္ဒပြသ့ၣ်တဖၣ်န့ၣ် ပှၤကညီလၢ KYO ဦးစီးဦးဆောင်တၢ်အလီၢ်န့ၣ် ပှၤကဆန္ဒပြလၢဟံၣ်ကညီကီၢ်တဘျီဃီ ကညီတဘၣ်ပယီၤတဘၣ်ဒ်န့ၣ်ခဲအံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲန့ၣ်န့ၣ် တအဲၣ်ဝဲဘၣ်ဒီးအဝဲတဆန္ဒပြဝဲဘၣ်. အဃိသတးဒီး ပှၤကညီဖိသ့ၣ်တဖၣ်န့ၣ် ခဲလၢာ်န့ၣ် ပှၤလၢဆန္ဒပြန့ၣ်မ့ၢ်ဒၣ်ပှၤထူစံးမၤဝဲ ဒီးပှၤလဲၤလၢတၢ်စၢ်လီၤ. မ့မ့ၢ်ပှၤလၢပှၤကျိၣ်အိၣ်စ့အိၣ် ပှၤထိပှၤတီၤသ့ၣ်တဖၣ်န့ၣ် ပကတဲလၢ အတၢ်တအိၣ်ဘၣ်မ့ၢ်နီၤ, အတဆန္ဒပြမ့ၢ်နီၤ, တဲယမ့ၢ်တခါဘၣ်မလဲၣ်, တအိၣ်ဘၣ်လၢ အဝဲန့ၣ်တဆန္ဒပြဘၣ်. ဒီးလၢတၢ်ဂ့ၢ်ဒ်န့ၣ်အဃိသတးဒီး ပထံၣ်ဘၣ်လၢ ပယီၤခီန့ၣ် လၢ KNU ခီန့ၣ် ထံၣ်ပာ်ဝဲဒၣ်လံ. တၢ်ဝဲဒုး ပဒုးအိၣ်ထီၣ်ဒုးကလဲၤဆူထံရူၢ်ကီၢ်သဲး, ဒီးပယီၤခဲန့ၣ်ခီန့ၣ်န့ၣ် အဝဲအသုးဒုးအိၣ်ဝဲဒၣ်လၢပကတဲကလိၣ်အတၢ်မ့ၢ်ဂ့ၤ, ဒီးပကတဲလၢအီၣ်ဆၣ်တၢ်မ့ၢ်ဂ့ၤ သ့ၣ်တဖၣ်ဒုးအိၣ်မး. ဒီး နာ်က့ဒီး မ့မ့ၢ်လၢပှၤကညီန့ၣ် တၢ်အိၣ်ဒၣ်လၢ KNDO ခီပညီန့ၣ် တၢ်အိၣ်တ့ၢ်ဒၣ်လၢ rifle အကၠိ, အဃိသတးဒီး အဝဲက့ၤဒုးအိၣ်ထီၣ်လၢ KNDO န့ၣ်, ဒီးစးထီၣ်ဖဲန့ၣ်န့ၣ် ကညီဖိသ့ၣ်တဖၣ်န့ၣ် ပာ်ဖျါထီၣ်အသး, ဒီးဃ့ထီၣ်ဝဲဒၣ်လၢတၢ်အဲၣ်တၢ်ကွံ, ပမ့ၢ်တဲလၢ ခီပညီန့ၣ် ဖဲန့ၣ် ပှၤကညီသးလီထံသးလီကီၢ်ဧါ, သးလီဝဲဒၣ် ထံသဘျ့ကီၢ်သဘျ့ဧါဒီး အဝဲန့ၣ်န့ၣ် ပာ်ဖျါဝဲအသးန့ၣ် ပာ်ဖျါသးဆၢကတီၢ်န့ၣ် ပထံၣ်ဘၣ်လၢပှၤအိၣ်ဝဲဒၣ် ပှၤ 4000 ဘျဲၣ်, နာ်က့ တဲလီၤ 4000 ဘျဲၣ်လီၤ. အဂၤမးန့ၣ် ပှၤတသ့ၣ်ညါဘၣ်. ဒီးပာ်ဖျါအသးန့ၣ် တၢ်လၢဂ့ၤလၢအဃ့ထီၣ်ဝဲဒၣ်သ့ၣ်တဖၣ်န့ၣ် ယိယိဖိလီၤ. ဟံၣ်ကညီကီၢ်တဘျီဃီ, ကညီတဘၣ်ပယီၤတဘၣ်ဒ်န့ၣ်ခဲအံၤ, ဒီးအဝဲန့ၣ်န့ၣ် ပတအဲၣ်ဒိးထံလီၢ်ကီၢ် ခီပညီ ပတအဲၣ်ဒိးတၢ်ကလုာ်ဒိၣ်တၢ်ဘၣ်ဂံာ်ဂူာ်ဘၣ်, ဒီးပတအဲၣ်ဒိးစ့ၢ်ကီးဝဲဒၣ် ပှၤကညီထံလီၢ်ကီၢ်ပှၤတၢ်ဒုးဘၣ်န့ၣ် ဃ့ထီၣ်ဝဲလီၤ. ဒီးတုၤလၢဃ့ထီၣ်ဝဲဒၣ်န့ၣ် အိၣ်နိတဲဒၣ်လၢ တၢ်ဝဲန့ၣ် မ့ၢ်ကဲအီၤတပှၢ်တၢၢ်န့ၣ် တမ့ၢ်လၢကညီဖိဒီးပယီၤဖိန့ၣ် ကွၢ်လိာ်အသးန့ၣ် အနံၣ် 50 န့ၣ် ကွၢ်လိာ်အသးတမုာ်ဘၣ်န့ၣ် အဝဲတဲဖျါအီၤစ့ၢ်ကီးဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် တဲဖျါဒၣ်ဒ်န့ၣ်အဃိသတးဒီး အဝဲန့ၣ်ဂုာ်လိာ်ဂဲၤလိာ်ဝဲဒၣ်တုၤလၢမုၢ်မဆါတနံၤညါန့ၣ်လီၤ. ဒီးလၢမုၢ်မဆါတနံၤညါအံၤန့ၣ် ပှၤအါဂၤဆိကမိၣ်တၢ်အါမံၤ ပှၤအါဂၤ လဲၤတၢ်အါမံၤလီၤ. ဘၣ်ဆၣ်သနာ်က့န့ၣ် မ့မ့ၢ်ယၤတဂၤယတၢ်ထံၣ်အီၤန့ၣ် ကဲကလဲၤလၢ federal မ့ၢ်ဂ့ၤ လဲၤလၢ independent မ့ၢ်ဂ့ၤ အရ့ဒိၣ်လၢတၢ်ဆၢန့ၣ်န့ၣ် မ့ၢ်ဒၣ်ပတၢ်လီၤ. မိၢ်ပၢ်ဖံဖုလၢပျၢၤပာ်တ့ၢ်ဝဲခဲလၢာ်လီၤ. နမ့ၢ်ကွၢ်က့ၤလၢပှၤမၤဝဲဒၣ် Congress လၢ 1947 မီၣ်လမံၤ Congress ခီဒုးအဝဲန့ၣ်အိၣ်ဒၣ်လၢပကတဲ separative state လီၤ. တၢ်အိၣ်လီၤဖး ဒီး independent state လီၤ. ဘၣ်ဆၣ်နာ်က့လၢတၢ်အိၣ်သးကလုာ်ကလုာ်အဃိသတးဒီး ဖဲ 1956 န့ၣ် မီကိၣ် Congress န့ၣ် အဝဲတၢ်က့ၤဆှၢနုာ်က့ၤလၢ တၢ်ကမၤက့ၤလၢတၢ်သိၣ်ထီၣ် ကီၢ်သူလ့ၤ ကအိၣ်ကညီကီၢ် မ့တမ့ၢ် federal ကီၢ်စၢဖှိၣ်န့ၣ်လီၤ. အဃိသတးန့ၣ် ပထံၣ်ဘၣ်လၢတၢ်ဂ့ၢ်တဖျၢၣ်အံၤ ကညီဖိအါဒံအါဂၤ ပာ်ဒ့ၣ်ပာ်ကမၣ်လိာ်အသး ကညီဖိအါဒံအါဂၤ တဲအၢတဲသီလိာ်အသးန့ၣ်လီၤ. ဘၣ်ဆၣ်ဒီးမ့မ့ၢ်ယၤတဂၤယတၢ်ထံၣ်အီၤန့ၣ် federal နာ်က့န့ၣ် မိၢ်ပၢ်ဖံဖုပာ်လီၤတ့ၢ်ဝဲလီၤ. ဒီး independent နာ်က့န့ၣ် မိၢ်ပၢ်ဖံဖုပာ်လီၤတ့ၢ်ဝဲလီၤ. အဃိသတးန့ၣ် ကွၢ်ဖဲကမ့ၢ် ကွၢ်ဖဲကတုၤ အရ့ဒိၣ်လၢအသိအသ့ၣ်အကဘၣ်ဖျါထီၣ် ဒီးဖီတၢၣ်လၢပကပာ်လီၤန့ၣ် ကဘၣ်တုၤခီ ဖဲလၢပအိၣ်လၢတၢ်ဂဲၤလိာ်အဆၢကတီၢ်န့ၣ် ပမ့ၢ်ပာ်ဒ့ၣ်ပာ်ကမၣ်လိာ်ပသး ဒီးပမ့ၢ် ထံၣ်ထဲပှၤဂၤတၢ်ကမူၤကမၣ်န့ၣ် အဝဲန့ၣ်န့ၣ် ခီပညီပကတုၤလၢဖီတၢၣ်အဂီၢ်န့ၣ် မ့ၢ်တၢ်လၢအကီအခဲန့ၣ်လီၤ. အရ့ဒိၣ်ကတၢၢ်လၢ လဲၤလၢ independent လဲၤလဲၤအီၤ ဒ်တၢ်ရဲၣ်တၢ်ကျဲၤ ဒ်တၢ်ခွဲးတၢ်ယာ်အိၣ်အသိးဒီး မၤန့ၢ်မၤသ့ဒီးမၤ ဒ်နန့ၣ် ပဘၣ်ဆီၣ်လဲပသးလၢ ပတဂၤတဂၤပတၢ်ဂံၢ်စၢ်ဘါစၢ်န့ၣ် ပမ့ၢ် ပာ်ပတုာ်အီၤ ဒီးပကလဲၤသကိးလၢတၢ်အဲၣ်တၢ်ကွံအကျဲန့ၣ် အဝဲန့ၣ်န့ၣ် ထံခုၣ်န့ၣ်ညၣ်ရိ ထံကိၢ်န့ၣ်ညၣ်ပြါလီၤန့ၣ် အဝဲပကဘၣ်ဆိကမိၣ်တၢ်မ့ၢ်ယံၤ. ဒီးဒ်န့ၣ်အသိးလဲၤလၢ federal state နာ်က့န့ၣ် နသိၣ်ထီၣ်နတၢ်ခွဲးတၢ်ယာ်မ့ၢ်အိၣ်န့ၣ် တၢ်ထံကီၢ်အါဘ့ၣ်န့ၣ် ဟီၣ်ခိၣ်ချၢတၢ် federal ထံကီၢ်အိၣ်ဒီဒူၣ်ဒီထၢလီၤ. Independent state န့ၣ်အိၣ်ဒီဒူၣ်ဒီထၢလီၤ. အဃိသတးန့ၣ် တမ့ၢ်တၢ်ဆါတၢ်ပၢ် တမ့ၢ်ဝဲဒၣ်တၢ်သီ တမ့ၢ်ဝဲဒၣ်တၢ်လီၤဆှံလိာ်ကီၢ်မ့ၢ်နီၤ မ့ၢ်ဒၣ်တၢ်တခါလၢ ပတတုၤဘၣ် မ့ၢ်ဒၣ်တၢ်တခါလၢပတတုၤဒ်လၢပဖီတၢၣ်ဘၣ်န့ၣ် အဝဲပတဲသ့လီၤ. အဃိသတးန့ၣ် ပကဘၣ်ပာ်သူၣ်ပာ်သး ပာ်သးလဲၤလဲၤ ပာ်သးထီထီလၢတၢ်ဂ့ၢ်ဝဲအံၤအပူၤန့ၣ်လီၤ. အဝဲန့ၣ်ဒီးတခါ တနီၤနီၤဟီဒီးကဆိကမိၣ်ဝဲဒၣ် ပမ့ၢ်မၤ independent state န့ၣ် ပှၤတဟဲခးပှၤဘၣ် ကဆိကမိၣ်ဝဲတနီၤ ပမ့ၢ်မၤဝဲဒၣ် federal state န့ၣ် ပှၤကဟဲခးပှၤ နီၤနီၤဟီန့ၣ် ဒုၣ်ဒါန့ၣ် အခးဒၣ်တၢ်နီၤ နမၤ federal state မ့ၢ်ဂ့ၤန့ၣ် ပှၤခးနၤန့ၣ်ခးလီၤ နမၤ independent state န့ၣ် ပှၤခးန့ၣ်ခးလီၤ independent state န့ၣ် ပကွၢ်က့ၤအသိးလၢ Hamas အန့ၣ်န့ၣ် ကကိးဝဲဒၣ်လၢ separatist state မး ခီပညီန့ၣ် ကဘိးဘၣ်ရၤလီၤဝဲဒၣ်လၢအိၣ်ဒၣ်တၢ်သဘျ့ထံသဘျ့ကီၢ်သဘျ့လီၤ. ဘၣ်ဆၣ်သနာ်က့န့ၣ် ပှၤခးအီၤသ့ၣ်တဖၣ်န့ၣ် အတၢ်ကီတၢ်ခဲအိၣ်ဝဲဒၣ်ဒီဒူၣ်ဒီထၢလီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်တခါလၢ အဝဲန့ၣ်ကဘၣ်ဆိကမိၣ်ဝဲဒၣ် လီၤတံၢ်လီၤဆဲးစ့ၢ်ကီးလီၤ. ဒီးလၢနံၣ်န့ၣ်အသိးန့ၣ် လၢ federal စ့ၢ်ကီးန့ၣ် တၢ်ကီတၢ်ခဲအိၣ်ဒ်လဲၣ်န့ၣ် နကွၢ်လၢ Kurdish, Kurdish န့ၣ် အဝဲတၢ်ကီတၢ်ခဲအိၣ်ဝဲဒၣ်ဒီဒူၣ်ဒီထၢလီၤ. မၤ federal ဘၣ်ဆၣ်သနာ်က့ဒီး ပဒိၣ်ထီၣ်အသီတဖုဒီးပှၤဆီၣ်တံၢ်အီၤ ထီၣ်ခံဖုဒီး အပှၤဆီၣ်တံၢ်အီၤ အဃိသတးန့ၣ် ကဲထီၣ်တၢ်ကီတၢ်ခဲခဲလၢာ်လီၤ. ဒီးတုၤလၢပတဲလၢ ပတၢ်ဘၣ်ထွဲလံန့ၣ် ပဘၣ်ကွၢ်ဝဲဒၣ် ပလီၢ်ကဝီၤတၢ်အိၣ်သး regional ပကတဲလဲၣ်လီၢ်ကဝီၤ ပကတဲ local situation, regional situation, state situation, ဒီးပကတဲလၢ global situation တၢ်ခဲလၢာ်န့ၣ် အဝဲန့ၣ်န့ၣ် ကမ့ၢ်တၢ်တခါလၢအကဘၣ်ထွဲလိာ်အသး အက relevant ဝဲဒၣ်ဂ့ၤဂ့ၤအဂီၢ်ဟီဒီး ပကဘၣ်ဆိကမိၣ်အီၤယံာ်ယံာ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲလၢ ကညီဒီကလုာ်အမုၢ်နံၤဒီးန့ၣ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢပှၤအါဂၤမဟါတနံၤန့ၣ် ကိးသတြီလီၤဒီးအါဂၤမံၤလီၤ. ဘၣ်ဆၣ်သနာ်က့န့ၣ် ကိးသတြီလၢ federal မ့ၢ်ဂ့ၤ ကိးသတြီလၢ independent မ့ၢ်ဂ့ၤန့ၣ် တၢ်ခီၣ်ထံးခီၣ်ဘိခဲလၢာ်န့ၣ် က့ၤတုၤဒၣ်လၢမိၢ်ပၢ်ဖံဖုလၢပျၢၤမၤဝဲဒၣ်လၢ ဟ့ၣ်ကညီကီၢ်တဘျီဃီလီၤန့ၣ် အဝဲတၢ်လၢပကဘၣ်ဆိကမိၣ်အီၤ ကညီတဘၣ်ပယီၤတဘၣ်ဒုးန့ၣ် ခဲအံၤ န့ၣ် တၢ်လၢအဃံထီၣ်ဝဲဒၣ်လွံၢ်ထံၣ်န့ၣ် ပှၤသးပှၢ်လၢပျၢၤန့ၣ် အိၣ်ဒီးတၢ်ထံၣ်ကၠိတၢ်မံမီၢ်သ့ၣ်တဖၣ်န့ၣ် လၢလၢပှဲၤပှဲၤအဃိသတးန့ၣ် တၢ်မၤအသးခဲအံၤခဲလၢာ်န့ၣ် ပကွၢ်န့ၣ် အဝဲန့ၣ်န့ၣ် ပကတဲလၢအ case န့ၣ် မ့ၢ်ဒၣ်တၢ်လွံၢ်ထံၣ်န့ၣ်လီၤ. တၢ်လွံၢ်ထံၣ်န့ၣ် အ case မ့ၢ်တအိၣ်နီတမံၤန့ၣ် အဒိန့ၣ်ပဟ့ၣ်အဒိလီၤ. ဟ့ၣ်ကညီကီၢ်တဘျီဃီမၤမ့ၢ်တကဲဒီး ကညီတဘၣ်ပယီၤတဘၣ်ဒုးနဲၣ်မး ကညီတဘၣ်ပယီၤတဘၣ်ဒုးနဲၣ်စ့ၢ်ဘၣ် လၢကလုာ်ဒူၣ်တၢ်ဘၣ်ဂံာ်ဝဲတၢ်မၤသံမၤဝီနာ်က့ တပတုာ်စ့ၢ်ဘၣ်. ဒီးအဝဲန့ၣ်န့ၣ် ထံလီၢ်ကီၢ်ပူၤတၢ်ဒုးအီၤဒီးတပတုာ်စ့ၢ်ဘၣ်. အဃိသတးန့ၣ် မိၢ်ပၢ်ဖံဖုဃံထီၣ်ဝဲဒၣ်တၢ်လွံၢ်ထံၣ်န့ၣ် အတကဲထီၣ်လိၣ်ထီၣ်နီတခါဘၣ်ဒီး မူဒါအိၣ်ပှဲၤတုာ်ဒံးဝဲဒၣ်လၢကညီဖိလၢအအိၣ်မူလၢခဲအံၤသ့ၣ်တဖၣ် စုပူၤန့ၣ်လီၤ. အဃိသတးန့ၣ်ဒီး ပကဘၣ်ဆိကမိၣ်အီၤလီၤတံၢ်လီၤဆဲးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲသုးက့လွံၢ်တၢ်ကစီၣ်လီၤ. တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်လၢ ပကတဲလၢတၢ်ကစီၣ်ဒီးကွဲးဒီးဒိး People's Spring ဒီးကွဲးဝဲ ခေတ်သစ် Media ဒီးကွဲးဝဲ ဒီးလၢဒ်န့ၣ်အသိးန့ၣ် ပကတဲလဲၣ်န့ၣ် လၢ ဒဝဲၤဝါၡန့ၣ်ကွဲးဝဲဒၣ်န့ၣ်လီၤ. ဒီးလၢ Karen National Union အ page အပူၤန့ၣ်ကွဲးလီၤဝဲဒၣ်န့ၣ်လီၤ. အဝဲပယီၤသုး လၢအအိၣ်ဝဲဒၣ်လၢသရက်ချောင်းမ့ၢ်နီၤ အဝဲသ့ၣ်တဖၣ် ထိဝဲဒၣ်သုးကျိၤ အဆၢကတီၢ်ထိဝဲဒၣ်သုးကျိၤဒီဘ့ၣ်ဒီဘၣ်လီၤ. ထိဝဲဒၣ်သုးကျိၤဒီး အဝဲန့ၣ် KNLA လၢအမ့ၢ်ဝဲဒၣ်သုးရ့ၣ် 12 ဒီး PDF ဖိ ဒီးသုးက့ဃု သုးရ့ၣ် 27 အပှၤသ့ၣ်တဖၣ် ဘၣ်သဂၢၢ်ဒီးအီၤ ဒီးတၢ်ခးအီၤ အဆၢကတီၢ်န့ၣ် ပယီၤန့ၣ်သံဝဲဒၣ်ဖဲန့ၣ် နွံဂၤ, ခီပညီန့ၣ် သံဝဲဒၣ် sorry သံဝဲဒၣ်ခွံဂၤ, ဒီးတၢ်ဘၣ်ဒိဘၣ်ထံးဒုးကအိၣ်ဒီးဒီးထၢလီၤ. ဆိကမိၣ်သးဒုး တၢ်တုၤလၢနသံခွံဂၤဒီး တၢ်ဘၣ်ဒိဒုးအိၣ်လီၤ. သံခွံဂၤ ဒီးဘၣ်ဒိဘၣ်ထံးစ့ၢ်ကီးဒုးကအိၣ်လီၤ. ဒီးမ့မ့ၢ်လၢတၢ်စုကဝဲၤသ့ၣ်တဖၣ်ဒီး အဝဲပှၤမၤန့ၢ်ဝဲဒၣ်အီၤ ကျိန့ၣ်နွံခိၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးပကွၢ်က့ၤလၢ အဝဲန့ၣ်ပှၤမၤန့ၢ်အကျိနွံခိၣ်ဒ်န့ၣ်အဃိသတးဒီး လၢကျိချံစ့ၢ်ကီးန့ၣ် အဝဲပှၤမၤန့ၢ်စ့ၢ်ကီးဝဲဒၣ် ဒီဖုဒီဂီၢ်လီၤန့ၣ် အဝဲပတဲသ့န့ၣ်လီၤ. အဝဲန့ၣ်တခါ ဒီးဆူညါတခါဒ်ယအဲၣ်ဒိးတဲလၢ သုးခိၣ်ယွၤစ့အတၢ်ကတိၤလီၤ. နာ်က့ဒီး မဟါဂီၤဒီး အဝဲတၢ်လၢအဝဲခိၣ်နၢ်ဒိၣ်ထီတဂၤတဂၤန့ၣ် အဝဲတဲဒၣ်န့ၣ် ပှၤဟံးန့ၢ်ဝဲတကုာ်ဖိ တကုာ်ဖိ တကုာ်ဖိလီၤ. အဃိသတးန့ၣ်န့ၣ် သုးခိၣ်ယွၤစ့တဲဝဲဒၣ်ဒ်လဲၣ်န့ၣ် ခီပညီန့ၣ် ခဲအံၤန့ၣ် သုး commission အတၢ်ဟူးတၢ်ဂဲၤန့ၣ် အဝဲ မ့ၢ်ဝဲဒၣ်တၢ်တခါလၢအခးဝဲဒၣ်ကဘီယူၤမ့ၢ်ဂ့ၤ မၤဝဲဒၣ်ဒ်လဲၣ်ဒ်လဲၣ်မ့ၢ်ဂ့ၤန့ၣ် ပကတဲလၢ ဟီၣ်ခိၣ်ဒီဖျၢၣ်သ့ၣ်တဖၣ်န့ၣ် တထဲအီၤ action တကနၣ်ဃုာ်တၢ်နီတမံၤဘၣ်. အဃိသတးန့ၣ် ပှၤဘျါဘၣ်တူၢ်ဘၣ်ခီတၢ်ဟီန့ၣ်မ့ၢ်ဒၣ်ဝဲ ထံဖိကီၢ်ဖိဒီးကမျၢၢ်သ့ၣ်တဖၣ်လီၤန့ၣ် အဝဲတဲစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပကွၢ်လၢသုးခိၣ်ကွၢ်မီၢ်အတၢ်ကတိၤန့ၣ် ယကဲမးနီၤ သုးခိၣ်ကွၢ်မီၢ်တဲဝဲဒၣ်လၢ ခီပညီန့ၣ် တၢ်လၢထံကျိလၢအမ့ၢ်ဆံးန့ၣ် ဆၣ်ဖိကီၢ်ဖိဒီးအိၣ်စှၤလီၤ. ပကတဲ တၢ်မူၤတၢ်သးသးတဝၢ်သ့ၣ်တဖၣ် animal လၢအိၣ်လၢထံကျါသ့ၣ်တဖၣ်န့ၣ် အိၣ်ဝဲဒၣ်စှၤလီၤ. ဘၣ်ဆၣ်သနာ်က့မ့ၢ်ပာ်ဖှိၣ်ဒီးလၢသးထံကျိသၢကျိလီၤ ဆၣ်ဖိကီၢ်ဖိန့ၣ် ကအါထီၣ်ဝဲဒၣ်န့ၣ်လီၤ. အဝဲတဲဒ်န့ၣ် အဲၣ်ဒိးတဲဝဲဒၣ်န့ၣ် ခီပညီန့ၣ် ပဝဲလၢကညီဖိမ့ၢ်ဂ့ၤ ကချ့ၣ်ဖိမ့ၢ်ဂ့ၤ ပယီၤဖိမ့ၢ်ဂ့ၤသ့ၣ်တဖၣ်ခဲလၢာ်န့ၣ် တုၤလၢတၢ်ဆီၣ်တံၢ်မၤနၢၤပှၤန့ၣ် ပမ့ၢ်အိၣ်မ့ၢ်စှၤဘၣ်ဆၣ်သနာ်က့န့ၣ် ပ ပပာ်ဖှိၣ်ထီၣ်လိာ်ပသးခံဖုသၢဖုလွံၢ်ဖုယဲၢ်ဖု, ဒီးအဝဲန့ၣ်န့ၣ် ပကဲထီၣ်ဝဲဒၣ်တၢ်ဂံၢ်တၢ်ဘါလီၤန့ၣ် အဝဲပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဆူမဲာ်ညါတခါန့ၣ် အဝဲသုးခိၣ်ထိးမၠါနဲၣ်အတၢ်ကတိၤ ကမၤဝဲဒၣ်ဖုၣ်ဖုၣ်ဖိလီၤ. သုးခိၣ်ထိးမၠါနဲၣ်တဲဝဲဒၣ်ဒ်လဲၣ်န့ၣ် တဘျီတခီၣ်န့ၣ် ပကဘၣ်ဆိကမိၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် လီၤတံၢ်လီၤဆဲး, ဖဲလၢပကလဲၤလၢယ့ပှၤဆၢကတီၢ် ပကလဲၤလၢဖၠါပှၤဆၢကတီၢ်န့ၣ် ပစ့မ့ၢ်အိၣ်တမၢန့ၣ် ပကဘၣ်လဲၤပှ့ၤဒၣ်တၢ်လၢအလၢာ်တမၢလီၤ. နာ်က့န့ၣ် ပမ့ၢ်ပှ့ၤဘၣ်ဖုးတၢ်လၢအလၢာ်ဝဲဒၣ် ခီပညီန့ၣ် တကလးဟီန့ၣ် ကဲထီၣ်ဒၣ်ပဒ့ၣ်ပကမၢ်လီၤ. အဲၣ်ဒိးတဲတၢ်ဟီန့ၣ်တၢ်မနုၤလဲၣ်န့ၣ် ဆၢကတီၢ်ခဲအံၤန့ၣ် ပတဲဒၣ်လၢပမ့ၢ်ပကလုာ်ဒူၣ်ဖိလီၤ. ဘၣ်ဆၣ်နာ်က့တဘျီတခီၣ်န့ၣ် ပဆိကမိၣ်ဒၣ်လၢကီၢ်ဒီဘ့ၣ်အဂီၢ် ဒီးကဲထီၣ်တၢ်ကီတၢ်ခဲန့ၣ်လီၤ. အဃိသတးန့ၣ် ထဲတမံၤခီန့ၣ် ပကဘၣ်ဆိကမိၣ်စ့ၢ်ကီးဝဲဒၣ်လၢပကစၢ်ဂီၢ်မုၢ်ဝံၤ ဒီးပကဘၣ်မၤစၢၤစ့ၢ်ကီးပှၤဂၤန့ၣ်လီၤ. အဒိခဲအံၤန့ၣ် တဲဝဲဒၣ်လၢပှၤ သးမိၢ်တဘျီဘျီန့ၣ် သးဆိကမိၣ်တၢ်မ့ၢ်နီၤ ခီပညီန့ၣ် ပှၤတနီၤနီၤဆိကမိၣ်ဝဲဒၣ်လၢသးကဆိကမိၣ်ထဲကရံၣ်နံၣ်အလါကရၢၢ်ခၢၣ်အဂီၢ်လီၤ. ဘၣ်ဆၣ်နာ်က့နီၢ်နီၢ်န့ၣ်တမ့ၢ်ဘၣ်. လၢကရၢၢ်ခၢၣ်အဂီၢ်န့ၣ် သးဆိကမိၣ် ဒီးတၢ်ဂံၢ်တၢ်ဘါမ့ၢ်အိၣ်ဘၣ်ဖုးသၢပျၢၤန့ၣ် လၢတပျံၤလိအတဲတၢ်လၢကီၢ်ဒီဘ့ၣ်န့ၣ် သးကဆိကမိၣ်စ့ၢ်ကီးန့ၣ်လီၤန့ၣ် အဝဲတဲဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢကီၢ်လ့ ပယီၤလၢအထီၣ်ဝဲဒၣ်လၢကီၢ်လ့သုးကျိၤမဟါကိၣ်န့ၣ်လီၤ. ပယီၤထီၣ်ဝဲဒၣ်လၢကီၢ်လ့သုးကျိၤန့ၣ် ပထံၣ်ဘၣ်လၢ ပထံၣ်ဘၣ်လၢ အဝဲပယီၤသုးကျိၤန့ၣ် ဒီဘိမ့ၢ်နီၤ ဒီဘိန့ၣ် အဝဲဘၣ်တၢ်ခးအီၤ ဒီးအဝဲဘၣ်သံဝဲဒၣ် ဆှုၣ်ဆှုၣ်ပှဲၤပှဲၤလီၤ. တဲဒၣ်လၢပှၤသံန့ၣ်ခဲလၢာ် ပှၤသံဒီးပှၤဖီၣ်န့ၣ်ခဲလၢာ်န့ၣ် ပှၤကိးလၢပှၤ200 ဒီးလၢပှၤ200န့ၣ် ပကွၢ်က့ၤလၢပှၤမၤန့ၢ်အကျိချံန့ၣ် မဟါန့ၣ်လၢခံကလးဘျဲၣ်လၢန့ၣ်မ့ၢ်နီၤ ခံကလးဘျဲၣ်ဒီးကျိမိၢ်ပှၢ်သ့ၣ်တဖၣ်န့ၣ် အါအါဂီၢ်ဂီၢ်ဒီးစဲးဒီး Starlink ဒီးပကတဲလၢ ပှၤဖီၣ်န့ၢ်စ့ၢ်ကီးဒီး ပကတဲလၢ drone သ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ် ဒ်န့ၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ဆူမဲာ်ညါတခါန့ၣ် ယအဲၣ်ဒိးတဲလၢ တၢ်လၢမရၤန့ၣ် ဘၣ်မနုၤဃိလၢ AA န့ၣ်ထံၣ်လိာ်အသးလဲၣ်န့ၣ် တၢ်လၢ AA န့ၣ် အဝဲမ့ၢ်ပှၤတဖုလၢအခိၣ်နူာ်ဂ့ၤ ဒီးမ့ၢ်ပှၤတဖုလၢအိၣ်ဒီးပကတဲလဲၣ်န့ၣ် ကလုာ်ဒူၣ်ဖိတၢ်အဲၣ်လိာ်အသး ဒီးအဝဲဖံးသကိးမၤသကိးလီၤ. ဘၣ်မနုၤဃိလၢပှၤတဲဝဲဒၣ်လၢ ပယီၤန့ၣ် အဝဲန့ၣ်ရၢၢ်ခၢၣ်န့ၣ် ဘၣ်လဲၤထံၣ်လိာ်ဒီးမရၤလၢတၢ်ဖံးသကိးမၤသကိးအဂီၢ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်မ့ၢ်နီၤ. မရၤန့ၣ် တၢ်ဂ့ၢ်မနုၤလဲၣ်န့ၣ် အဝဲ ဒ်သိးလၢပယီၤလၢအအိၣ်ဝဲဒၣ်လၢ ရှ့ပံၤနဲၣ် အိၣ်ဝဲဒၣ်လၢစကဲမ့ၢ်ဂ့ၤ မကွ့မ့ၢ်ဂ့ၤ ကနုာ်လီၤဆူရၢၢ်ခၢၣ်အဂီၢ်န့ၣ် အဝဲကဘၣ်ခီဖျိဝဲဒၣ်မရၤ ဒီးအဝဲသ့ၣ်တဖၣ်န့ၣ် သိၣ်ထီၣ်ဝဲဒၣ် မရၤ အသုးမုၢ်ဒိၣ် ဒီးအဝဲဆီၣ်ထွဲမၤစၢၤဝဲဒၣ်လၢ ပကတဲသုးဂံၢ်ဘါဒုး တမ့ၢ်လၢပတဲဒ်သိးအဝဲန့ၣ် လီၤဆီဒၣ်တၢ်လၢ သုးတၢ်ပီးတၢ်လီဒီးတၢ်အီၣ်တၢ်အီ ဒီးသုးတၢ်သိၣ်လိသ့ၣ်တဖၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် တမ့ၢ်ထဲန့ၣ်ဘၣ် ဒီးလၢပှၤကညီလၢအအိၣ်စ့ၢ်ကီးလၢပသ့ၣ်သၣ်ဘီ သ့ၣ်တဖၣ်န့ၣ် အဝဲန့ၣ်န့ၣ် အဝဲသိၣ်လိဝဲစ့ၢ်ကီးဒီးဖံးသကိးမၤသကိးဝဲဒၣ်န့ၣ်လီၤ. အဝဲတခါ ဒီးဒ်န့ၣ်အသိးန့ၣ် ပသ့ၣ်သၣ်ဘီတကးဒံးဘၣ်န့ၣ် အဝဲ တကးဒံးဘၣ်န့ၣ် ပှၤလၢဒ်သိးလၢမကွ့တဲမ့ၢ်ဂ့ၤ လၢအဝဲန့ၣ် မကွ့တဲမ့ၢ်ဂ့ၤ လၢပကိတဲမ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် recruit အါထီၣ်ဝဲဒၣ်ပှၤန့ၣ်လီၤ. ဒီးပကွၢ်လၢ AA အတၢ်မၤအဃိသတးဒီး တၢ်လီၢ်လၢအမ့ၢ်ဝဲဒၣ် ပကတဲသၣ်ဘီ အဘူးဒီးပကတဲလၢဆီသၣ် ဖဲန့ၣ်န့ၣ် ပယီၤတၢ်လီၢ်တၢ်ကျဲသ့ၣ်တဖၣ် တဘျုးတီၤညါမၤန့ၢ်ဝဲဒၣ် တုၤလၢအမၤန့ၢ်ဝဲတဘျီဃီန့ၣ် ပယီၤန့ၣ်သ့ၣ်ညါလီၤ. တုၤလၢတၢ်အိၣ်ယုာ်မူတၢ်အိၣ်ခးမူသ့ၣ်တဖၣ်န့ၣ် မ့ၢ်တအိၣ်ဝဲဒၣ်ဘၣ်န့ၣ် အဝဲ ပကတဲလၢ အဝဲ ခီပညီန့ၣ် တၢ်အိၣ်ယုာ်မူတၢ်အိၣ်ခးမူသ့ၣ်တဖၣ် မ့ၢ်တအိၣ်ဝဲဒၣ်ဘၣ်န့ၣ် အဝဲန့ၣ်အါတက့ၢ်လၢ ဟ့ၣ်လိာ်အသးတၢ်ကမၣ် ဒီး ဘၣ် ဒုးလိာ်အသးလၢထီၣ်ပတြၢၤမ့ၢ်နီၤ ပကတဲလၢ ပယီၤအသုးလၢအနီၣ် တီၣ်တဲစစ်ဌာနချုပ်န့ၣ် အဝဲ ခီဖျိလၢအပှၤသုးသ့ၣ်တဖၣ်န့ၣ် လီၤကွံာ်ဝဲဒၣ်ဒ်န့ၣ်အဃိသတးဒီး ပထံၣ်ဘၣ်လၢတဲမူသ့ၣ်တဖၣ်န့ၣ် ဘၣ်တၢ်ဟ့ၣ်စ့ၢ်ကီး တၢ်ကမၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဃိသတးဒီး တကးဒံးဘၣ် ပကွၢ်က့ၤလၢသုးက့ဃုတပၤစ့ၢ်ကီးလၢ အဝဲ ဝီၤလ့ၤတပၤစ့ၢ်ကီးန့ၣ် ကဘီယူၤဒုးခဲအံၤဒုးဟဲ အဆၢတတ့ၢ်ဘၣ် ဖဲမဟါမုၢ်ဟါလီၤန့ၣ်ဟဲ မ့မ့ၢ်လၢပှၤတဲဝဲဟဲ မ့မ့ၢ်ခးတၢ်တခးတၢ်ဒုး တသ့ၣ်ညါဘၣ် နာ်က့လၢတၢ်မဲာ်ညါမဟါတခီဒုး လဲၤခးဝဲဒၣ် ပကတဲကျိန့ၣ် အခီပညီန့ၣ် 38 ဖျၢၣ် 38 ဝီန့ၣ်မ့ၢ်နီၤ အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢတၢ်ဒုးတၢ်ယၤဆၢကတီၢ် တၢ်သွံၣ်လီၤလိညၣ်လီၤတ့ၢ် တၢ်ဘၣ်ဂုာ်ဂၤဆၢကတီၢ်န့ၣ် ပတဲသ့လီၤ. အဃိသတးဒီး တနံၤညါအံၤ တဟါညါအံၤ တဲဆိအစၢၤပှဲၤမ့ၢ်နီၤ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် ဂ့ၤဒံးဘၣ်ဖိ သုကမ့ၢ်ပှၤလၢအနၢၤတၢ် သုကမ့ၢ်ပှၤလၢအလဲၤထီၣ်လဲၤထီ ဒိၣ်ထီၣ်ထီထီၣ်န့ၣ်မ့ၢ်ဒၣ် တၢ်ဆၢဂ့ၤဆၢဝါသုလီၤန့ၣ် တၢ်ဘျုးလီၤမးနီၤ, တၢ်ဘျုးဖးဒိၣ်.